Okay နီၤ, ခဲအံၤန့ၣ် မင်းသားကြီး လၢ B5 Noble Gym နီၤ, ပကမၢသးဝံၣ်အီၤကဲနီၤ. Okay ဒိကနၣ်ကိးဂၤဒဲး. န့ၣ်လံဧါ. Okay. န့ၣ်လံဧါ. န့ၣ်လံ. သးဝံၣ်အီၤ. တၢ်ယိးထီၣ်သီထိၣ်လွံၢ်ဖိ ကီၢ်သးတယုၢ်ဘၣ် တၢ်အဲၣ်လၢစီ တၢ်အဲၣ်ဒိးစီ ယံၤနာ်က့ၤမး အိၣ်လၢယံၤ စီတသးဖ့နီၤ. သူၣ်လီၤပာ်ဖီ ဖဲပယၣ်ရီ က့ၤတတုၤန့ၣ် ယနံၣ်လါသီ မိၢ်ထံသးလၢစီၤတၢ်အဲၣ်တီလီၤ တၢ်အဲၣ်လီၢ်လံၤ တၢ်အဲၣ်သီ တၢ်အဲၣ်သီ စီၤတလီကီၢ် တၢ်အဲၣ်လီၢ်လံၤ စီၤတသးဖ့နီၤ ဖီသူၣ်ဖီသး စီၤတမၤဖှီၣ် အဲၣ်နၤလီၤတံၢ် ပိာ်ခွါ Noble Gym လီၤ. မၤတဘိဒီး. ယတၢ်တဘိ. မၤတဘိဒီး. ကနဲစုပျီလဲၤပျီထီၣ် တဒံးကနဲစုမုၣ်ကနီၤ ထံၣ်ဘၣ်တဲပှၤကီၢ်ပယီၤ မုၢ်မးယၤလံ ဖဲကနဲစုပျီ ကွၢ်စိတၢ်လၢမဲာ်လမါတခီ လၢမုၢ်နၤခီ စးသီၣ်စဲးန့ၣ် ခးမျးမျးလီၤ. စးတရံးသးလၢတစီအံၤန့ၣ်မး ထံၣ်ဘၣ်ဒီးကနဲစုသရၣ်မုၣ်နီၢ်ဒွဲန့ၣ်မး အညၣ်ဖိဝါဒိၣ်တၢ်ဝါကပီၤ လဲၤထံၣ်ဘၣ်ဝံၤလၢစီၤတခီ ဟဲက့ၤတုၤတသးဖ့နီၤ စိၤဃၣ်ဟဲဝံၤလၢညါအိၣ်ပာ်န့ၣ်မး ကတိၤပူၤဝဲစိၤဃၣ်ကနဲစုပျီ တၢ်ယိးထီၣ်လံ လၢဂီၤခီ ချံလီၤလၢသး ဘှ့ၣ်ပစီလီၤ ထိၣ်ပှ့ၤဖိကီၢ် လၢစီၤတခီနီၣ်ထီၣ်ဘၣ်ကျ့ ဖံဖှဲမုၣ်ဖိဒ့မုၣ်နီၢ်သဒါ မုၢ်လီၤယဲၢ်ဘီ မုၢ်အလီၤခါ ထိၣ်ပှ့ၤဖိကီၢ် တယုၢ်ဘၣ်ယၤ နီၣ်ထီၣ်ဘၣ်နၤလၢစီၤတဂၤ တီတီလီၤ ကတဲကျၢၤက့ၤနၤ နဒိးတၢ်ဂ့ၤ နဲဒၣ်တဂၤ နဒိးတၢ်ဂ့ၤ လီၤဆီန့ၢ်ပှၤ ဂ့ၤဝါဃံလၤ ကွဲယဒၢထါ တဲတသ့လၢနဝဲတဂၤ ကစုဒုးဖိသးအိၣ်ဘၣ်ညီနၤ တၢ်ပညိၣ်လၢစီၤပညိၣ်ပၢ် တုၤမုၢ်တနံၤကဲထီၣ်တၢ်ခီလီၤလီၤယၤ တုၤမုၢ်တနံၤလၢစီၤတဂၤ စီၤသးအံၤကဲထီၣ်လါခံဟါ ပှဲၤလီၤ သရၣ်မုၣ်ဖိသ့ၣ်တံၤသကိးသ့ၣ် တုၤမုၢ်နၤအိၣ်ထါတဘိစ့ၢ်ကီး ဝံသးစူၤကနၣ်ဝဲလၢကီးဒ်ကိးဂၤဒဲး လဲၤထံၣ်သၢ Okay နီၤ, ခဲအံၤန့ၣ် ယက interview စီၤ Noble Gym နီၤ. ပှၤကိးနၤနမံၤစီၤ Noble Gym လၢညါနမံၤယဲလီၤ. ကမံၤ Noble Gym လီၤ. မ့ၢ် ပှၤသ့ၣ်ညါနၤလၢ Noble Gym န့ၣ် ဆံးအံၤလီၤ ဖးယံာ်လံဧါ. ဖးယံာ်ဒံးဘၣ် ပှၤသ့ၣ်ညါဖဲဘဲကျၢၤဒီး ဘၣ်မံၤတိၢ်. ဘၣ်မံၤတိၢ်. လၢညါခါန့ၣ်မး ညါခါကွၢ် Noble Gym. ပှၤကွၢ် Noble Gym နီၤ. ပှၤသ့ၣ်ညါနၤလၢ Noble Gym မံၤတဖျၢၣ်လၢ်. လၢအမံၤဃၣ်ဃၣ်ပှၤသ့ၣ်ညါနၤ. သ့ၣ်ညါဘၣ်မံၤတိၢ်ဖျၢၣ်န့ၣ်. ဘၣ်မံၤတိၢ်ဖျၢၣ်န့ၣ်. ခဲန့ၣ်ကလဲၤဖျီၣ် နဟဲဟးဖဲ ဟဲအိၣ်လၢဘဲကျၢၤ. ဟဲအိၣ်လၢဘဲကျၢၤ ကလဲၤဆူညါဒံးဧါ. လဲၤဝဲ လဲၤကီၢ်ချၢဒံး လဲၤထံကီၢ်ဖျၢၣ်ဘ့ၣ်လီၤ. သ့ၣ်ညါဘၣ်ယဲနီၤ တသ့ၣ်ညါဘၣ်ဒံးဘၣ်ခဲအံၤ. ခဲမး နမုၢ်နီၢ်အိၣ်ဒီးဂၤလံဧါ နထံၣ်နီၣ်ဒီးဂၤလံဧါ လဲၤ B5. မုၢ်နီၢ်နီၢ်စ့နၤ ထံၣ်နီၣ်မုၢ်နီၢ်နီၢ်စ့ B5 ယၤကွဲးဘ့ၣ်. မ့ၢ်ယၤ. မ့ၢ်ဝဲ. ဒီး နခိၣ်နူာ်မး ပှၤတဲလၢလဲၤလိၣ်တစဲး. ခိၣ်နူာ်လိၣ်တစဲးဖိဒီး. တစဲးဖိဧါ. အလိၣ်ဖဲလဲၣ်တကွဲးလီၤ. လိၣ်လၢအဒွဲပူၤန့ၣ်. အဒွဲပူၤန့ၣ်ဒီး အဒွဲန့ၣ်ဖဲလဲၣ်တတီၤလၢမး. လၢခိၣ်နူာ်မး ခိၣ်နူာ်ဒွဲပူၤမး. န့ၣ်နံၣ် 10 ဘျဲၣ် 20 လံ. အဝဲ နဒုးလၢအဝဲအိၣ်တခါန့ၣ်မး ဒီးသးဝံၣ်သ့ၣ်နၤ နတဲသးပ့ၤနီၣ်န့ၣ် မ့ၢ်သးဝံၣ်သ့ၣ်နၤ န သးဝံၣ်သးပ့ၤနီၣ်တလၢာ်ဘၣ် အိၣ်တ့ၢ်ပူၤပူၤဒံး. အဝဲဒုးညါခါန့ၣ် နကွဲးတၢ်သးဝံၣ်အီၤ နတဲ နတၢ်သးဝံၣ်အိၣ်နွံဘိညါ. မ့ၢ် တၢ်သးဝံၣ်မနုၤသ့လီၤ. တၢ်သးဝံၣ်အိၣ် သရၣ်မုၣ်တၢ်သးဝံၣ်မနၤ တၢ်ကွံထါလီၤမး. တၢ်န့ၣ်လၢဟးဃၢၤဂၤမးအိၣ်ဒံး. ဟးဃၢၤဂၤအိၣ်ဘၣ်. နလဲၤလၢမုၢ်ဟါဂၤသ့ၣ် နဟးယၤလၢဘဲကျိာ်ပူၤန့ၣ်. ဟးဘၣ်. ပျံၤဒၣ်အံၤန့ၣ်. ပျံၤ. ပျံၤပူၤဒုလီၤ. ဒ်နၢ်လၢဃ့မနၤ မ့ၢ်တနီၣ်ဝဲ ဃုယၤသူတဝၤ ကၢ်ကၢ်နံၤဒီး ဘၣ်ပျံၤ. ဒီးဒိပခွါတီးတံၢ်ဒီး နပျံၤနၢ်လၢဒံး. အနာ်က့ အဝဲသ့ၣ်န့ၣ် အိၣ်ဒီးဖှဲးနီၤ. ခဲအံၤ နတၢ်ဆိကမိၣ်အိၣ်မနုၤလဲၣ်, နအဲၣ်ဒိးကဲသးမနုၤလဲၣ်မး ခဲခါအံၤန့ၣ် နသး. ပှၤ တၢ်သးပှၢ်ယီၤနၤ တဘၣ်တဲအီၤနီတမံၤလၢၤလၢၤ. မ့ၢ်ဝဲနီၢ်သး နီၢ်သးနလိၣ်ဘၣ်မနုၤ နအဲၣ်ဒိးကဲမနုၤလဲၣ်မး ခဲခါအံၤ. တၢ်ကဲမနုၤလဲၣ် အိၣ်ကၠိ အိၣ်ခံတီၤဒီးအိၣ်ကၠိ ကဲအီၤတ့နီတမံၤလဲၣ်. နမ့ၢ်နတုၤလၢကီၢ်လၤဝါကီၢ်မး အိၣ်ကၠိဒံးဧါ. အိၣ်ကၠိဝဲ. မ့ၢ်ဧါ. နအိၣ်တမုာ်လီၤန့ၣ်. အိၣ်မုာ်လၢကီၢ်လၤဝါကီၢ်. ကီၢ်လၤဝါကီၢ်န့ၣ် ကမၤလီၤန့ၣ်. နတၢ်သးဝံၣ် နတၢ်သးဝံၣ်အိၣ်သၢဖျၢၣ် နသးဝံၣ် သးဝံၣ်ပယီၤဖျၢၣ်လီၤ. သးဝံၣ်ဘၣ်လၢၤဘၣ်. မၤလၢယိၤတၢ်သးဝံၣ်တယုၢ်န့ၣ်မး. ယိၤသးဝံၣ်မၤဘၣ်ဘၣ်. ဒီးနမၤဘၣ်ခဲလၢာ် ယိၤကျိာ်ပိၢ်ကျိာ်. မၤဘၣ်ဘၣ်. မၤလၢပိၢ်တဖျၢၣ်မး. မၤဘၣ်ဘၣ် မၤဘၣ်ဘၣ်. လၢပယီၤကျိာ်. ပယီၤကျိာ်မၤဘၣ်ဘၣ်. ဘၣ်ဝဲ. ဘၣ်ဘၣ်. မၤမၤ ပယီၤဖျၢၣ်. မၤလၢပယီၤဖျၢၣ်သၢ. မၤဘၣ်ဝဲနၤပယီၤ. မၤ. သၢကျိာ်ညါ. သၢကျိာ်ညါ ယိၤ ယိၤ ပယီၤ ပှၤကညီ နတဲဘၣ်ခဲလၢာ်လီၤ. ထံၣ်ဘၣ်နၤလၢနစီအံၤ ယံာ်မးလံ ယံာ်ဒိၣ်မးလံ ဟဲက့ၤမံလၢမုၢ်နၤ မံမီၤပျီသီထံၣ်ဘၣ်ဝံၤ နကလၤဖိဟဲတဲတၢ်ဒီးယၤအံၤ နီၢ်တပျီထီသးလၢနစီအံၤ မုၢ်ဝါထီၣ်ဒီးတဘျီယၤ ဆိကမိၣ်နၤသူၣ်သးတပှံၤ လၢနဃိစီဘၣ်တူၢ်ကီၢ်လံ လၢသးဒွဲၣ်တခုၣ်နီတမံၤ အဲၣ်ဘၣ်နၤလၢနစီအံၤ လၢသးပူၤအိၣ်စုကိးမုၢ်နံၤ မုၢ်နၤမုၢ်ဆါ အဲၣ်နၤလၢယၤ ခါအံၤစီအဲၣ်ဘၣ်နၤ ပိာ်နီၣ်ဒိၣ်န့ၢ်ပှၤလၢအဂၤ အဲၣ်နၤမဲာ်ညါ လၢသးဖိအံၤအိၣ်စုလၢသးမံက့ၤတန့ၢ်လၢ သီၣ်သီနၤမုၢ်ဝါထီၣ်လံယၤ အဲၣ်နၤလၢယၤ လၢသးအံၤအိၣ်ကစုထီၣ်ဃာ် ဒ့ဂၢၢ် ဒ့ဂၢၢ် ဒ့ဂၢၢ်စီအဲၣ်ဘၣ်နၤ နဲဒၣ်တခီ မ့ၢ်မ့ၢ်ဒ်လဲၣ်နသ့ၣ်ညါ ကြၢးမၢလၢနသ့ၣ်ညါထွဲယၤ တၢ်မၢနစီတဂၤ အဲၣ်နၤဒိၣ်မး စိၤဃၣ်သဒ့သီဘၣ်ယံာ်ထီၣ်ဒီးနၤ ပှဲၤလီၤ. ကဲ ဒဲကုကဲသၢ. ဒဲကု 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 ဒဲကု. တန့ၢ်အပြံသးဒီဒူၣ်နကွၢ်. အါတကတၢၢ်လၢၤဘၣ် အလီၤမၢ် ဘၣ်ဘၣ်. Like subscribe သးပ့ၤနီၣ်ယၤတက့ၢ်. Okay, see you now.